အစးအချါကွၢ်ဒဲးလီၤ 2024 နံၣ် လါအ့ဖြ့ၣ် 23 သီ မုၢ်ကနံၤအီၤ စပြၢမုၢ်လဖး ယကရၤလီၤအံၤဘၣ်နသ့ၣ်နီၣ်လီၤ. စပြၢအခိၣ်တီလဖးနီၣ်ဘိ ကမၤစၢၤမၠးဝတံၣ်အဂၤ ဂဲၤထၢၣ်မွဲ သုးစမၤစၢၤလဲၤသူၣ်ဖျီယီၤ KNU ဂဲၤဆွံနုာ်ဒိၣ်ထဲဝဲအဂၤ နံၤယွ့လၢယွ့နီၣ်ဘိ ခါပယၤၡါထၢၣ်ဂံၢ်ထီၣ်ဘးအဂၤအဖၢလဖး ဂဲၤအၢလီၤဝဲအတၢ် အမဲရကၤလီၤဝဲနီၣ်အဂၤ ကမၤစၢၤမၠးဝတံၣ်အဂၤ ဂဲၤထၢၣ်မွဲ သုးစမၤစၢၤလဲၤသူၣ်ဖျီယီၤ ဖျိစူးစါစဖီ ဖျ့ဂဲၤသိမူဒိၣ် KNLA ဒဲးစိကီးသုးဒံး ဂဲၤဆွံနုာ်ဒိၣ်ထဲဝဲအတၢ် KNU ဘိးဘၣ်တ့ၢ်ယၤထီၣ်ဝဲအသိး ပသ့ၣ်ညါဘၣ်နီၣ်လီၤ. လါအ့ဖြ့ၣ် 21 သီနီၣ် ဂဲၤဆွံနုာ်ဒိၣ်ထဲဝဲတၢ် သုးခီစၢၣ်သုးခိၣ်ဒူၣ်ကဂၤဒဲး သုးခိၣ်ဖုၣ်ကဂၤအပၢ် ၡါဃုဂၤသံဝဲနီၣ်လီၤ. လဲၤသူၣ်ဖျီဘၣ် ပာ်စၢၤမွဲ ထးသုးလဲၤသူၣ်ကခိၣ် ထးလၢ်ထး စဲးကျိးလဲၤသူၣ်နံၤခိၣ်အပၢ် ကျီသူၣ်ကျီသးလဖးမၤန့ၢ်ဝဲအတၢ် KNU နီၣ် ဘိးဘၣ်တ့ၢ်ယၤထီၣ်ဝဲလၢစှၤနီၣ်လီၤ. ဖျိစူးစါစဖီ ဖျ့ဂဲၤသိမူဒိၣ် KNLA ဒဲး စိကီးသုးဒံးနီၣ် လ့မၤန့ၢ် ခိမၠးဝတံၣ်ဝဲ ခလရ 275 ဂီၤအလၢခဲ ခလရ 275 ဖၢ ဆဲးဖးထၢၣ်သုးပူၤလဖး အီသူၣ်အသးမွဲ စဝံနံၤ ဖနဲၣ်စၢဂဲၤထီဖၢအနၢ်အီၤ လါအ့ဖြ့ၣ် 20 သီအိၣ် လ့ဒိးစၢဝဲနီၣ်လီၤ. မွဲစဒိးစံးယၤယီၤအတၢ် သုးခီစၢၣ်ကကဲ သံအဂၤ 30 အဖၢခိၣ်ဂီၤ သုးမုၢ် 44 သုးခိၣ်ဒူၣ်ပၢ စိမ့ၢ်ထဲအပၢ် အဂၤ 30 ဘျဲၣ် ဘၣ်ထဲးဘၣ်နၢ်နီၣ်အဂၤ KNU ကွဲးထီၣ်ဝဲနီၣ်လီၤ. လၢမၠးဝတံၣ်စဒိးစံးယၤဖၢ လၢထံသံဂဲၤအလၢ်ထဲသုးခီစၢၣ်ယီၤ လၢလံဖျီကစၢၢ် စုဝဲဃူလဖးဒဲး တဝၢလၢဝၢပူၤသံအဂ့ၢ်လဖးအီၤ ကိးနံၤဒဲးခွဲးခါဆူဝဲနီၣ်အတၢ် KNU ဘိးဘၣ်တ့ၢ်ယၤစၢၤအသိး ကွဲးကျိးထဲးလီၤတ့ၢ်ယၤအံၤဘၣ်နသ့ၣ်နီၣ်လီၤ. သုးခီစၢၣ်မၤန့ၢ်စီၤမၢမွဲ ခါပယၤထံၣ်ခၢၣ် ၡါထၢၣ်ဂံၢ်ထီၣ်ဘးအဂၤအဖၢလဖးယီၤ ကနံၤဒဲးကနံၤဂဲၤအၢလီၤဝဲအတၢ် အမဲရကၤပဒိၣ်ဘိးဘၣ်တ့ၢ်ယၤထၣ် 2023 နံၣ် ၡါထၢၣ်ဂံၢ်ထီၣ်ဘး report လံဖၢ ဒိးဖျိးထၢထၢဝဲနီၣ်လီၤ. မၤန့ၢ်စီၤမၢသုးခီစၢၣ်ယီၤ ဃိဒီးမၤၡါထၢၣ်ဂံၢ်ထီၣ်ဘးအဂၤအဖၢအါအထိအဂၤ စူးစါဖီၣ်စုဝဲလၢနနၢဒဲး လၢဝၢပူၤ PDF သုးပူၤလၢနနၢဒံးနီၣ်မွဲ လူၤခၢၣ်ဖးဝဲ ၡါထၢၣ်ဂံၢ်ထီၣ်ဘးအီၤဝဲအတၢ် လါအ့ဖြ့ၣ် 23 သီ မုၢ်နံၤ လၢ report ဖၢ ဒိးဖျိးထၢထၢဝဲနီၣ်လီၤ. ခါပယၤသုးခီစၢၣ်ယီၤ မၤသံလၢဝၢပူၤလဖး မၤနၢၤဒူၣ်ထၢဝဲလဖး အဂဲၤအတၢ်လၢအီၣ်ဘၣ် ဖီၣ်ဝဲလဖး ကမူဖီၣ်စၢၤ ၡါလၢအီၣ်ဘၣ်အခါ ဖီၣ်ခ့ဂ့ၤဒီးဖုလဖး ဖီၣ်ထဲဝဲဂီၤ လၢထီၣ်ဘၢ စဘၣ်လိာ်ဃ့ၢ်ဃီအသိး စ့ရၢဝဲအ့လကဘၣ် မၤနၢၤမၤစၢၤဝဲစၢၤအတၢ် လူၤခၢၣ်ဖးဝဲ ၡါထၢၣ်ဂံၢ်ထီၣ်ဘးအါအါဂီၢ်ဂီၢ်နီၣ်အဂၤ လီၤဒိးတ့ၢ်ယၤထၢဝဲနီၣ်လီၤ. ထီၣ်ကိးနီၣ် စထၢၣ်ဒါစဒိးစံးယၤဖၢ လၢဝၢပူၤသံ ဘၣ်ထဲးစၢ် လူၤခၢၣ်ဖးဝဲ ၡါထၢၣ်ဂံၢ်ထီၣ်ဘးအသိး ဖီၣ်ထဲဝဲဒိးတ့ၢ်ယၤစပြၢပူၤလဖး ဒိးတ့ၢ်ယၤထဲပျၢပျၢလၢ်လၢ်အဂၤ စၢၣ်စဲးထၢဝဲလဖး ပမုၢ်ဒဲး ၡါဂဲၤဆၣ်ဖုၣ်သံအဖၢကိး မၤစီၣ်မၤနီၣ်ဝဲလဖး မွဲအဂဲၤအဖၢလဖးယီၤမွဲ report လံဖၢ ဒိးဖျိးထၢထၢဝဲနီၣ်လီၤ. စၢၤအသိး ထံၣ်ခၢၣ်ဂဲၤပကိးလိာ်စၢၤ ဂၤအောင်ဆန်းစုကြည် ထံၣ်ခၢၣ်ခိၣ်ဒူၣ် မၢဝ့မံအပၢ် NLD လၢဝၢပဒိၣ်ခိၣ်နၢ်လဖး NLD ပၣ်တံၣ်ပူၤလဖး ဖီၣ်ထဲဝဲ မုၢ်ဆၣ်လၢနံၤယီၤဒဲးအတၢ် လီၤထၢဝဲဒဲးနီၣ်လီၤ. မၤန့ၢ်စီၤမၢမွဲ သုးခီစၢၣ်ယီၤ အဝဲသ့ၣ်လူၤခၢၣ်ဖး ၡါထၢၣ်ဂံၢ်ထီၣ်ဘးအအတၢ် စံးစၢ်တ့ၢ်ထဲဝဲအသိး သုးခိၣ်နၢ်လဖး မူဒါအီၤလဖးယီၤ မုၢ်ဆၣ်လၢနံၤယီၤဒဲး စဘၣ်မၤဖီၣ်ဖျ့ကၢ်နီၣ်အဂၤ အမဲရကၤပဒိၣ်လီၤထၢဝဲနီၣ်လီၤ. ကထၢၣ် ထၢၣ် ဖျိ သဲးဒဲး ဖျိဂီၤဆူခၢၣ်ဒီး မကွ့ဒဲး စကဲခၢၣ်နီၣ်လဖးအီၤ သုးခီစၢၣ်ဒဲး ဖီၣ်စုဝဲသံ စဒိးစံးယၤဂဲၤစီၣ်လၢဝဲဂီၤ သုးခီစၢၣ် PDF ဒဲး စူးစါဖီၣ်စုဝဲသံယီၤ အသးလၢထၢၣ်ဘၣ်ဘၣ် ဖိသၣ်စ့လဖး ဝါၡီကိးစၢၣ်ဝဲလၢ သုးဖၢနီၣ်အဂၤ ဘိးဘၣ်တ့ၢ်ယၤထၢဝဲအသိး ပသ့ၣ်ညါဘၣ်ဒဲးနီၣ်လီၤ.